ဂ့ၤတဘျီကဒီး ဂီၤမီၢ်သကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ကိးဒံကိးဂၤဒဲး. တၢ်ကစီၣ်တခါအံၤလၢ ข่าวสด အခိၣ်တီန့ၣ် ကွဲးလီၤဝဲဒၣ် မုၣ်ဒီးခွါခံဂၤ သံဘ့ၣ်ဆ့ဝဲဒၣ်လၢကါပူၤ. မုၣ်ဒီးခွါခံဂၤ သံဘ့ၣ်ဆ့လၢကါပူၤ အခီပညီအတၢ်ရဲၣ်တၢ်ကျဲၤအတၢ်စဲးကူဒုကအိၣ်ဝဲဒၣ်, ဘၣ်ဆၣ်သနာ်က့တချုးတုၤလၢတၢ်ဆၢကတီၢ်လၢ အဝဲဖီၣ်ဟုနၢမူလိာ်သး နုၢ်ဖံးနုၢ်ညၣ်ဒံးဘၣ်ဒီး အဝဲပသံဝဲခံဂၤန့ၣ် ခိၣ်တဘှဲထီၣ် ခါတဘှဲထီၣ်, တၢ်ကစီၣ်န့ၣ်တဲဝဲဒၣ်ဒ်န့ၣ် ဒီးအိးထီၣ် ပကီၢ်န့ၣ်တဲဝဲဒၣ် အိးထီၣ်ဝဲဒၣ် CCTV စ့ၢ်ကီး, ဒီးပှၤလၢဟဲနီၣ်ကါတဂၤန့ၣ် ဟဲကၠိဝဲဒၣ်တၢ်ပိာ်မုၣ်တဂၤန့ၣ်, ဒီးလဲၤတလၢဝဲဟံၣ်, တၢ်ပိာ်မုၣ်တဂၤဟံၣ်မဲာ်ညါန့ၣ် ထဲလၢအမ့ၢ် 50 ဒီး ပတုာ်ဝဲဖဲန့ၣ်ဒီး စးထီၣ်ဝဲအတၢ်အဲၣ်တၢ်ကွံအဂ့ၢ်အကျိၤ, အတၢ်တချုးဘၣ်ဂီၢ်ဘၣ်ဒွါနီတမံၤဒံးဒီး အဝဲသးပ့ၤနီၣ်သး မ့ၢ်သ့ၣ်အဘၣ်မတၤဒ်လဲၣ်သံနီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ ပှၤပကီၢ် ပှၤသဝီဖိအဟံၣ်မဲာ်ညါလီၤ. အဝဲလဲၤပတုာ်ဝဲအကါန့ၣ်ဒီး ပှၤဟးထီၣ်တသ့ဘၣ်, ပှၤကွၢ်အီၤ ပှၤတကျီကြဲးဒီးတဟူးထီၣ်လၢၤ, အိၣ်ဘ့ၣ်ဆ့ဝဲခံဂၤန့ၣ်. မ့မ့ၢ်လၢပိာ်ခွါတဂၤန့ၣ် တဲဝဲဒၣ် အပျဲၢ်အမဲၢ်လိၤန့ၣ် အဖျိးတံၢ်ဃာ်ဒီးတၢ်ဖျိးဒံး, တစးထီၣ်ဘၣ်တၢ်ဖံးတၢ်မၤဒံးဘၣ်ဒီး ပသံဝဲဒၣ်ခံဂၤန့ၣ်, အဝဲဒၣ်အံၤ ပကီၢ် ဒီးကသံၣ်သရၣ်လၢ ပှၤလၢ ပှၤကူၣ်ဘၣ်ကူၣ်သ့အတၢ်မၤကွၢ်သ့ၣ်တဖၣ် တဖျါထီၣ်ဒံးဘၣ်. ဘၣ်ဆၣ်သနာ်က့ တရၢကွၢ်ဝဲဒၣ်လၢတမ့ၢ်လၢတၢ်ဆူးတၢ်ဆါဘၣ်အီၤဒီး အအိၣ်ဒီးသးတၢ်ဆါဒီး တၢ်ဆါလၢအကိာ်ပူၤဒီး ကသံယၤန့ၣ်ဒီး ကဲထီၣ်သးတသ့ညီညီဘၣ်. ဒီးစံးဝဲဒၣ်ဒ်န့ၣ်နီၤ. ဒီး กรณีเจอศพชายหญิงในรถเก๋งเสียชีวิตขณะที่ชายยังสวมถุงยางอนามัย สุดสลดย่านบางแวก กทม. လၢဘီကီးဝ့ၢ်ပူၤဆိးအံၤလီၤဝဲန့ၣ်နီၤ. ဒီးပကီၢ်သ့ၣ်တဖၣ်ဝဲနုာ်ဃီၤ ဒီးမၤကွၢ်ဝဲဒၣ်ခဲလၢာ်ခဲဆ့ လၢပှၤဒီတၢ်အဲၣ်တီသ့ၣ်ညါဘၣ် ခံဂၤ မ့မ့ၢ်လၢတၢ်ပိာ်မုၣ်တဂၤအပုၢ်ဒ့ခွါန့ၣ် တဲဝဲဒၣ်ဒ်အံၤနၤဧၢ, လၢမုၢ်ဟါလီၤန့ၣ် သးဝဲဒၣ်ဒီးသးနီန့ၣ် သးလဲၤအီၣ်စူးကံၣ်, တၢ်လၢစူးကံၣ်သ့ၣ်ညါတၢ်နီၤ ပှၤချီမံၤဝဲဒၣ်ဒီး အိၣ်ဒီးတၢ်ဒိးတၢ်လၣ်တဘျုးမံၤအိၣ်ဒီး အဝဲ တဲတဘၣ်လၢၤဘၣ်နီၤ. ဒီးယအီၣ်ဝံၤယဲ တၢ်လၢစူးကံၣ်န့ၣ်နီၤ, ဒီးလဲၤအီၣ်ဝံၤဒီးဟဲက့ၤဒီး သးနီဃီဒုတဲသးလၢ သးကဟးထီၣ်တၢ်ချၢ ပှၤကဟဲကၠိသး, သးဝဲဒၣ်န့ၣ် သးတမၤဃုပှၤအတၢ်ဂ့ၢ်ဘၣ် သးနီဒီး တၢ်လၢသးနီဒီး ဒီးတမံၤဒီးသးနီန့ၣ် အတၢ်ကတိၤသကိးတၢ်ဒီးပှၤပိာ်ခွါန့ၣ် အဂၤအါဒိၣ်မးစ့ၢ်ကီး တဘျုးဂၤညါ ဒီးဟးထီၣ်ဝဲဒၣ်လၢ ဖးဖီမုၢ်ဃၣ်ဃၣ် တဲဝဲဒၣ်နီၤ, သးဝဲဒၣ်ဒီးသးက့ၤမံန့ၣ် သးတနၢ်ဟူတၢ်သီၣ်တၢ်သဲနီတမံၤဘၣ်. ဒီးပှၤဟဲကၠိဒီးဟဲကၠိဝဲန့ၣ် ဒီးလၢမုၢ်ဆ့ၣ်ထီၣ်န့ၣ် သ့ၣ်ညါက့ၤဝဲဒၣ်လၢ အနီဒီး တၢ်ပိာ်ခွါတဂၤန့ၣ် သံဝဲဒၣ်လၢ รถเก๋ง နီၤ, ကါ รถเก๋ง ဒုပသ့ၣ်ညါလီၤနီၤ. ဘ့ၣ်ဆ့ဝဲခံဂၤလၢာ်, တကူတၢ်ကသီတၢ်နီတဂၤဘၣ်. သံဝဲလၢဘ့ၣ်ဆ့ခံဂၤလၢာ် လၢအကိာ်ပူၤန့ၣ် အခၣ်တဘှဲထီၣ်ဝဲဒၣ်, ဒီးကသံၣ်သရၣ်စံးဝဲဒၣ်ပှၤတနီၤနီၤစံးဝဲဒၣ်လၢ ဘၣ်တၢ်မၤသံ, တမ့ၢ်အကစၢ်သံဘၣ်. ဘၣ်ဆၣ်သနာ်က့ confirm တန့ၢ်ဒံးဘၣ်. ခီဖျိဝဲဒၣ်လၢ นิติวิทยาศาสตร์ ဘၣ်ဃးလၢ စးအ့ၣ်အတၢ်မၤကွၢ်လၢ တၢ်ဆါဟံၣ်အပတီၢ်ဖးထီန့ၣ် ကဘၣ်က့ၤဖဲးမၤကွၢ်ဝဲမုၢ်မုၢ်နီၢ်နီၢ်လၢ ကစံးဝဲဒၣ်လၢအဘၣ်တၢ်စုၣ်တၢ်ပျၢ်တမံၤမံၤဧါ. မ့မ့ၢ်ပှၤဝဲနုာ်ဃီၤဒီးပှၤမၤသံအီၤဝံၤဘျီဒီး ပှၤကးတံၢ်က့ၤတြဲၤဧါ, ကအိၣ်တမံၤမံၤ. အဝဲဒၣ်အံၤ တၢ်ဂ့ၢ်တခါအံၤ ဒုးဆိကမိၣ်ပှၤလၢ ပိာ်မုၣ်တဂၤအံၤ မ့ၢ်ပှၤလၢအသးအါစ့ၢ်ကီး, တၢ်ပိာ်ခွါလၢအအဲၣ်ဘၣ်အီၤဒုးကအိၣ်တဘျုးဂၤညါ, ကအိၣ်တဘျုးဂၤညါဒီးအသးတမုာ်ဘၣ်သ့ၣ်သ့ၣ်, ပကလဲၤကွၢ်လၢကသံၣ်သရၣ် วิเคราะห์ အခီပညီ တရၢးကွၢ်ဝဲတၢ်လီၤနီၤ. ဒီးသးဆဲးကျိးအပုၢ်န့ၣ် သးနီန့ၣ် တဲဝဲဒၣ် အတၢ် ပကတဲယါလဲၣ်နီၤ, အတၢ်မၤလိဝဲဒၣ် กศน. မၤလိသးပှၢ်ကၠိ, အိၣ်ဝဲဒၣ်လၢ ကီၢ်ရ့ၣ်နီၣ်ခါန့ၣ်, ဟဲဝဲဒၣ်လၢဝ့ၢ်ဘီကီး ဒီးအဒိးန့ၢ်ဝဲတၢ်ဖံးတၢ်မၤန့ၣ် ဘၣ်ဃးဝဲဒၣ်လၢတၢ်ဆါဆ့ကၤဖျီၣ်ခံလၢတဘံးတဘၢဘၣ်ဒူၣ်န့ၣ်ထံၣ်ဧါနီၤ, ဒ်သိးပှၤပီၢ်ထံ ပှၤကးဝဲဒၣ်ဖျါက့ၢ်ဂီၤ မၤဘၢထဲနုဒီးလံပဲၣ်ပဲၣ်န့ၣ်, အဝဲဒၣ်န့ၣ် အဆါဝဲဒၣ်ဒီး ဆါဝဲန့ၢ်ကစီဒီ, ဒီးန့ၢ်ဘၣ်လါလဲဂ့ၤကစီဒီ, ဒီး သးဝဲဒၣ်န့ၣ် သးတကနၣ်ဃုာ်သးနီအတၢ်ဂ့ၢ်ဘၣ်, သးပာ်ကဲအီၤ ဒ်သးမ့ၢ်သးနီတဂၤအသိး, သးတၢ်ဂ့ၢ်ဒီး သးတကနၣ်ဃုာ်သးတၢ်ဂ့ၢ်ဘၣ် ဒီးပကဲဒီပုၢ်ဝဲၢ် ပငါအိၣ်ဒီးတဖျၢၣ်ဃီ, အဃိသတးန့ၣ် ပှၤဟဲကၠိၣ်အီၤဒီး သးတတဲအါတၢ်နီတမံၤက့ၢ်ဘၣ်, သးတသံဒီးသံကွၢ်အီၤလီၤတံၢ်လီၤဆဲးက့ၢ်ဘၣ်, အဃိသတးန့ၣ် ပှၤအိးထီၣ်ဝဲဒၣ် CCTV နီၤ, ဒီးထံၣ်ဝဲဒ်သိးအပုၢ်ဒ့ခွါတဂၤတဲဝဲအသိး နၣ်ရံၣ်အဝဲန့ၣ် တၢ်ပိာ်ခွါတဂၤဟဲနီၣ်ဝဲကါဒီး နီၣ်ဆူၣ်ဃီၤဝဲဒီးတီထီၣ်ဝဲတၢ်ပိာ်မုၣ်တဂၤ လဲၤတလၢဝဲဒၣ်အမဲာ် 50 ဒီးကါန့ၣ် ပတုာ်ဝဲဒၣ်န့ၣ်လီၤ. ပတုာ်ဒီးတုၤလၢမုၢ်ဆ့ၣ်ထီၣ်ဒီး တဟူးထီၣ်ဂဲၤထီၣ်လၢတုၤလၢပှၤကိးဝဲဒၣ်ပၢၤကီၢ် တဘျီဃီဃီန့ၣ် ထံၣ်ဝဲဒၣ်လၢပှၤခံဂၤန့ၣ် သံဘ့ၣ်ဆ့ဝဲဒၣ် ခံဂၤလၢာ်န့ၣ်လီၤ. အကီၢ်ပူၤန့ၣ် တဘှဲထီၣ်, ပှၤနီၤတဲလၢကအီၣ်ဘၣ်တၢ်စုၣ်တၢ်ပျၢ်သ့ၣ်သ့ၣ်, ဘၣ်ဆၣ်ပှၤကူၣ်ဘၣ်ကူၣ်သ့ ကသံၣ်သရၣ်န့ၣ် စံးဝဲဒၣ်လၢ ပှၤတဘျုးဂၤ စံးဝဲဒၣ်လၢကဲထီၣ်သးလၢ gas, gas LPG ဧါ gas မတၤဒ်လဲၣ် ကထူၣ်ဖျိဧါ, ကနုာ်ဃီၤဝဲ ကသးဘုးဘၣ်ဝဲဒီး ကသးပ့ၤနီၣ်သးဒီး ကဲထီၣ်လၢ သးန့ၣ် ပတုာ်ဝဲဒၣ်ဒီးသံဝဲ, ဘၣ်ဆၣ်ပကလဲၤကွၢ်လၢကူရူလၢကါ, ပှၤလၢအနၢၤကါသ့ၣ်တဖၣ်, ပှၤလၢအသ့ၣ်ညါကါလၢပှၤထီထီၣ်ဒီး gas ဒီး gas သ့ၣ်တဖၣ်န့ၣ် တဲဝဲကဲထီၣ်သးတသ့ဘၣ်လ့ၤတက့ၢ်နီၤ တဲဝဲဒၣ်ဒ်န့ၣ်, ကဘၣ်မ့ၢ်ပှၤလဲၤဖၢလီၤဝဲတၢ်စုၣ်တၢ်ပျၢ် လၢကါအပျီအပူၤ ဒီးဖဲကါသီၣ်အခါန့ၣ် အပျီန့ၣ် အဝဲခုၣ်ထီၣ်ယၤ ကက့ၤနုာ်ဃီၤလၢ တၢ်ကိးပူၤန့ၣ် ကဲထီၣ်သးသ့, ကသံၣ်လၢဆူၣ်တဒူၣ်န့ၣ် စံးဝဲဒၣ်လၢ အပလုၢ်လၢနၢဘၣ်နၤတအိၣ်ဘၣ်, ဘၣ်ဆၣ်သနာ်က့ ဒုးသးပ့ၤနီၣ်နၤဒီး ဒုးပတုာ်နသးအတၢ်ဟူးတၢ်ဂဲၤန့ၣ်လီၤ. တဲဝဲဒၣ်ဒ်န့ၣ် gas အဝဲအံၤန့ၣ် ကိးဝဲလၢ gas carbon monoxide, carbon ယသ့ၣ်ညါလၢ carbon dioxide အဝဲဒၣ်ကွဲးဝဲဒၣ်လၢ carbon monoxide, အပလုၢ်တနၢဘၣ်, ကဲထီၣ်ဝဲအသးလၢ การเผาไหม้ ဒ်သိးလၢ အကျိဘိ အကျိဘိအတၢ်ကသုၣ်ထီၣ်န့ၣ်နီၤ, အမ့ၢ်ထူၣ်ဖျိဒီး မ့မ့ၢ်ကါလီၢ်လံၤဒ်သိးကါတခိၣ်အံၤ တမ့ၢ်ကါသီဘၣ် ကါလီၢ်လံၤ, အဃိသတးန့ၣ် ကထူၣ်ဖျိထီၣ်ဝဲဒၣ် ကဲထီၣ်သးသ့ဒီး ဒုးသးပ့ၤနီၣ်နၤဒီး ဒုးပတုာ်ဝဲဒၣ် နတၢ်ကသါန့ၣ်လီၤ. ဒီးမ့မ့ၢ်တၢ်ဂ့ၢ်တၢ်ကျိၤဒ်အံၤတကလုာ်အံၤန့ၣ် တဲဝဲဒၣ်နသံနာ်က့န့ၣ် တသ့ၣ်ညါလီၤနသးဘၣ်, တသ့ၣ်ညါလီၤနသးဘၣ် မ့ၢ်ကဒါယၢၢ် ကကဲထီၣ်ဝဲနလိၤကထီၣ်လါ နယီၢ်ကထီၣ်လါ ဒ်သိးလၢပှၤမၤဒၢၣ်မၤလီၢ်နၤ, အဝဲဒၣ်န့ၣ် မ့ၢ်ဝဲဒၣ်ကသံၣ် gas တခါအံၤအစုၣ်လၢပှၤလဲၤဖၢလီၤဝဲဒၣ် ပမ့ၢ်ကွၢ်က့ၤ ပပဲာ်ထံနီၤဖးက့ၤဒုး မ့ၢ်ကွၢ်က့ၤသိး အပုၢ်ဒ့ခွါတဲဝဲ, တၢ်ကစီၣ်ဃီဒုးကွဲးဝဲဒၣ်ဒ်န့ၣ်, အနီၢ်မုၣ်န့ၣ် ဒီးဒိၣ်တၢ်ဒီးတလၢအၢယ့ၢ်ဘၣ် ဒိၣ်တၢ်ဂ့ၤယ့ၢ်, ဒီးဆါတၢ်လၢ ပှၤပီၢ်ထံအဆဲးကူဆဲးကၤဒူၣ်န့ၣ် ဒီးတၢ်ပိာ်ခွါန့ၣ် ပှၤပိာ်ခွါန့ၣ် ဟဲဃ့ဝဲဒၣ်အ phone number အဂၤအါဒီး အဲၣ်အီၤလၢ Line ဒီးအဂၤအါက့ၤ, တကိးလၢ Facebook ဒီးအဂၤအါက့ၤ, အတၢ်အဲၣ်တီကအိၣ်အဂၤအါ, အဃိန့ၣ် ပှၤလၢပိာ်ခွါလၢအသူၣ်ကဲသးကဲဒီးကအိၣ်ဝဲဒၣ်, ယဟ့ၣ် ယကွၢ်ထွဲနၤတမီၢ်အံၤညါ နမၤကဒီးလၢန့ၣ်တဂၤအီၤ, ကဲထီၣ်သးသ့ယါန့ၣ်, နမၤကဒီးလၢန့ၣ်တဂၤအီၤ နတနီၣ်ယၤလၢ နအီၣ်ယဘျုးယဖှိၣ် အခီပညီ ယဆီၣ်ထွဲနၤ ယကပာ်တၢ်အဲၣ်တီဒီးနၤဒီး အဂၤအါတလၢန့ၣ်ဧါ, အဃိန့ၣ် ကဲထီၣ်တၢ်သူၣ်ဆါသးဆါ, တၢ်လဲၤဖၢလီၤဝဲတၢ်စုၣ်တၢ်ပျၢ်လၢကါ, ဖဲလၢ နဂဲၤဆၢကတီၢ်န့ၣ် ပှၤကွၢ်ဟုၣ်နၤ, ပှၤလဲၤဖၢလီၤဝဲတၢ်စုၣ်တၢ်ပျၢ်တခါန့ၣ်လၢ န မီတကါအပျီပူၤန့ၣ် ပှၤခးလီၤဝဲ ပှၤဆွံလီၤဝဲန့ၣ်, တဘျီဃီန့ၣ် အဝဲကနၢၤထီၣ် နၢၤထီၣ် နၢၤထီၣ် ထီၣ်လၢတၢ်ကိးပူၤဘျီန့ၣ် နသးပ့ၤနီၣ်သးသ့, ဒီးကဲထီၣ်ဝဲဒၣ်တၢ်စုၣ်တၢ်ပျၢ်တခါလၢမၤသံမၤပတုာ်ဝဲဒၣ်နသးအတၢ်ဟူးတၢ်ဂဲၤန့ၣ်လီၤ. ဟီၣ်ခိၣ်တဘ့ၣ်ညါကျၢၤဃံတၢ်အိၣ်အမံၤအါဒိၣ်မး, တုၤဒၣ်လဲာ်ကသံၣ်စုၣ်သံၣ်ပျၢ်လၢပှၤကျဲန့ၢ်ဝဲန coffee ဧါ ပှၤကျဲန့ၢ်နတၤဆံၣ်ထံတခွး အတနၢနီတမံၤဘၣ်, ไร้กลิ่น ကၠီၣ်တဲၣ်ကိးဝဲ, ไม่มีกลิ่น ไม่มีรสชาติ အရသာဒီးတအိၣ်ဘၣ်, ဘၣ်ဆၣ်သနာ်က့ တုၤမ့ၢ်နအိးထီၣ်တဘျီန့ၣ် ကဲထီၣ်ဝဲဒၣ်တၢ်စုၣ်တၢ်ပျၢ်လၢနကိာ်ပူၤဒီး မၤသံနၤသ့န့ၣ်လီၤ. ဟီၣ်ခိၣ်ဖိတၢ်ကူၣ်ဘၣ်ကူၣ်သ့ဒီး မၤဟးဂီၤကဒါက့ၤဟီၣ်ခိၣ်တဘ့ၣ်အံၤ, နသူမ့ၢ်သ့လၢကဲဘျုးကဲဖှိၣ်ဒီး ကဲဘျုးကဲဖှိၣ်န့ၣ်လီၤ. မ်သုတကဲထီၣ်သးလၢပကညီဖိအကျါတဂ့ၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, မၤန့ၢ်အီၣ်ကဲပူၤဒုၣ်ပူၤဒါတဘျီကဒီး, ခူဃူဆူတၢ်မၤနၢၤဖီတၢၣ်, ပှဲၤဒီးတၢ်ယူးယီၣ်ပာ်ကဲအါ, ယကညီဖိသ့ၣ်တဖၣ်, တလါညါအံၤမ့ၢ်ဝဲဒၣ်ပှၤဒူပှၤဃိၤမုၢ်နံၤ, မ်ပကသ့ၣ်နီၣ်က့ၤပှၤဒူပှၤဃိၤ လၢအဝဲလဲၤတ့ၢ်လံ မၤတ့ၢ်လံ, မုၢ်တနံၤ ပဆၢမုၢ်လၢ်ဒံး ပတသးပ့ၤနီၣ်ဘၣ်လၢပကန့ၢ်ထံကီၢ်ဒီးတၢ်သဘျ့, ကညီဖိကထူၣ်ဖျဲးထီၣ်က့ၤလၢတၢ်သဘျ့ ပှဲၤဒီးတၢ်ယူးယီၣ်ပာ်ကဲ, တၢ်ဘျုး.